ကဲ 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 ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တၢ်တဟါညါအိၣ်ဒီးတၢ်ကစီၣ်ဖုၣ်ကိာ်တခါန့ၣ်, တၢ်ကစီၣ်တခါအံၤန့ၣ်ဒုး ဘၣ်ထွဲဘၣ်ဃးဝဲဒၣ်ဒီး တၢ်ဖိသၣ်တဂၤန့ၣ် အဂ့ၢ်အကျိၤန့ၣ်လီၤ. လၢအလဲၤနုာ်လီၤခးသံတၢ်ဖဲကၠိ โรงเรียนเทพศิรินทร์ นนทบุรี တဂၤန့ၣ်, တမူတကိးသ့ၣ် ပှၤသံန့ၣ် လီၤဘၣ်ယၤခဲလၢာ်ခဲဆ့န့ၣ် ခွံဂၤ, ဒီးတမူတကိးသ့ၣ် တၢ်တနံၤညါန့ၣ်ဒီး ဖိသၣ် 12 နံၣ်ဖိတဂၤအပၢ် ပာ်ဖျါထီၣ်ဝဲဒၣ်, တၢ်ဖိသၣ် 12 နံၣ်တဂၤန့ၣ်ဒီး ဘၣ်တၢ်ခးသံအီၤစ့ၢ်ကီးဖဲအပူၤကွံာ် ဖဲလါထီၣ် 7 သီန့ၣ် ဖိသၣ် 12 နံၣ်ဖိတဂၤန့ၣ် အပၢ်န့ၣ် အဝဲဟဲထီၣ်ပာ်ဖျါထီၣ်ဝဲဒၣ်တၢ်တဲဝဲဒၣ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး သးတဆိကမိၣ်တၢ်နီတမံၤလၢၤဘၣ်. တၢ်ခဲလၢာ်န့ၣ်ပူၤကွံာ်ဝဲဒၣ်လံ, သးဖိန့ၣ်ဒီးသံလံ, ပှၤလၢအခးသံတၢ်တဂၤန့ၣ်ဒီး လၢအပူၤကွံာ်န့ၣ် မ့ၢ်အဘၣ်သဂၢၢ်တၢ်ဒီးမတၤဒ်လဲၣ်န့ၣ်ဒီး ပတသ့ၣ်ညါဘၣ်. တၢ်အဃိသတးဒီးန့ၣ်ဒီး တဲဝဲဒၣ် ပှၤတကမၣ်နီတကပၤဘၣ်, ကၠိသရၣ်တကမၣ်ဘၣ်, ကၠိတကမၣ်ဘၣ်, ပှၤကၠိဖိလၢအခးသံတၢ်တဂၤနာ်က့ တကမၣ်ဘၣ်, ပှၤတမူတကိးသ့ၣ် ပၢ်တဂၤအံၤ အသးဖးဂ့ၤညါ, အသးလဲၢ်ဒိၣ်မး, ယကွၢ်လၢတၢ်ကစီၣ်ပူၤန့ၣ် ပှၤသံဒိးသံကွၢ်အီၤန့ၣ် အသးဘၣ်ဒိ, ဘၣ်ဆၣ်သနာ်က့ဟီဒီး အဝဲတတဲဆါ ပှၤလၢအလဲၤနုာ်လီၤခးသံတၢ်တဂၤန့ၣ် နီတထံၣ်ဘၣ်, တတဲဆါဝဲဒၣ် ပှၤလၢအလဲၤနုာ်လီၤခးသံတၢ်တဂၤန့ၣ် အမိၢ်အပၢ်နီတထံၣ်ဘၣ်. အဝဲဒၣ် ယိၤတဲဝဲဒၣ်လၢ ပျီၢ်ဝါ ပာ်လီၤကွံာ်ဝဲဒၣ်တၢ်ဝံတၢ်ယိးသ့ၣ်တဖၣ်န့ၣ်, ဒီးတဲဝဲဒၣ်လၢ သးတဟံးပှၤတၢ်ကမၣ်နီတဂၤဘၣ်. ခဲခဲအံၤန့ၣ်ဒီး သးဆၢမုၢ်လၢ်လၢသးဖိန့ၣ်ဒီး ကသံဝဲဒၣ်မုာ်မုာ်မး, ကက့ၤထီၣ်က့ၤဝဲဒၣ်လၢမူခိၣ်ဘီမုၢ်ယကန့ၣ်န့ၣ်, တမူတကိးသ့ၣ် ပှၤဖိသၣ်လၢအခးသံတၢ်တဂၤန့ၣ် ဖဲအပူၤကွံာ်န့ၣ် ယတဲလၢပၢၤကီၢ်န့ၣ် ကိးသမံသမိးဝဲဒၣ်သကိးသ့ၣ်တဖၣ်, ဘၣ်ဃးဒီးလၢ တၢ်ဖိသၣ်တဂၤန့ၣ် အမ့ၢ်ပှၤကကလဲၣ်, ဒီးအသကိးသ့ၣ်တဖၣ်န့ၣ်ဒီး တုၤလၢပၢၤကီၢ်သမံသမိးဝံၤလီၤန့ၣ်ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပှၤဝဲန့ၣ်န့ၣ်နီၤ ပှၤလၢအခးသံတၢ်တဂၤန့ၣ်န့ၣ် ပှၤတဘူးလံအီၤနီတဂၤဘၣ်, ပှၤတဘူးလံအီၤဘၣ်, ပှၤတမၤနၢၤအီၤဘၣ်, ပှၤတဃ့န့ၢ်ဆူၣ်အစ့ဘၣ်, ပှၤဝဲန့ၣ်န့ၣ် မ့ၢ်ပှၤတဂၤလၢတသီၣ်တသဲဘၣ်, ဒီးမ့ၢ်ပှၤတဂၤလၢဂဲၤလိာ်ကွဲကျိာ်မုာ်, အဝဲန့ၣ်မ့ၢ်ဝဲဒၣ်အသကိးအတၢ်ပာ်ဖျါ, ဒီးသကိးန့ၣ်တဲဝဲဒၣ်လၢအပူၤကွံာ်န့ၣ်န့ၣ် အမၢဝဲဒၣ်သးန့ၣ် လဲၤခးလိထီၣ်ကျိဒီးအီၤ, ဘၣ်ဆၣ်သနာ်က့န့ၣ်ဒီး သးတလဲၤဘၣ်မး, ခီဖျိလၢမတၤတဃိလဲၣ် ခီဖျိလၢတၢ် ပှၤကၠိဖိဒီးကျိန့ၣ်တၢ် နီၢ်ကီၢ်န့ၣ် တကြၢးလၢကဘၣ်အိၣ်တပူၤဃီဘၣ်. ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ပှၤဖိသၣ်လၢအခးသံတၢ်တဂၤန့ၣ် အမိၢ်အပၢ်န့ၣ် ခဲခဲအံၤန့ၣ်ဒီးတၢ် เครียด မး တၢ်ဆိကမိၣ်အါ, ခီဖျိမတၤတဃိလဲၣ်, အပၢ်န့ၣ်တဲဝဲဒၣ်လၢ ခဲခဲအံၤန့ၣ် သးတယာ်တၢ်ခိၣ်တၢ်ခံတဘၣ်လၢၤဘၣ်, သးဖိန့ၣ် ဘၣ်မတၤဒုဃိလဲၣ် အဘၣ်လဲၤနုာ်လီၤခးသံပှၤကညီလၢကၠိ, ဘၣ်မတၤဒုဃိလဲၣ် အဘၣ်ခးသံဝဲဒၣ်အဖုဒီးအဖံလဲၣ်, ပှၤလၢဂဲၤလိာ်ကွဲ social media သ့ၣ်တဖၣ်န့ၣ်ဒီး ဘၣ်သးဟ့ၣ်ဝဲဒၣ်အမိၢ်ဒီးအပၢ်န့ၣ် ယိၤတဲဝဲဒၣ် รับผิดชอบ မး, တူၢ်လိာ်က့ၤ, အၢၣ်လီၤက့ၤ လၢနဖိအလီၢ်မး, တၢ်ဒဲးဘးသ့ၣ်တဖၣ်န့ၣ် နကဘၣ်တူၢ်ကန့ၣ်မး, တၢ်ဖိသၣ်တဂၤန့ၣ် အမိၢ်အပၢ်န့ၣ်ဒုးဟဲထီၣ်ဃ့ဝံသးစူၤလီၤလီၤ, ဝံသးစူၤလီၤ ပဝဲဒၣ်သ့ၣ်တဖၣ်ဒီး ပတကျၢၤတၢ်နီတမံၤဘၣ်. ပဖိတဂၤန့ၣ် အတၢ်ကီတၢ်ခဲမၤသးဒ်လဲၣ်န့ၣ်ဒီး ပတသ့ၣ်ညါဘၣ် ခီဖျိလၢပှၤဝဲန့ၣ် အတတဲတၢ်ကြီကြီဘၣ်, အတၢ်ကီတၢ်ခဲအိၣ်ဒ်လဲၣ်န့ၣ်န့ၣ် အတတဲပၠးဘၣ်ပှၤနီတဘျီဘၣ် ဒီးပတကျၢၤစ့ၢ်ကီးဘၣ်လၢပှၤဝဲန့ၣ် အအိၣ်ဒီးတၢ်ကီတၢ်ခဲ, အဘၣ်သဂၢၢ်ဒီးမတၤဒ်လဲၣ်န့ၣ် ပတကျၢၤဘၣ်. တမူတကိးသ့ၣ်, တၢ်ကစီၣ်တခါအံၤဒုး ပမၤတဘၣ်ဘၣ်, ယဆိကမိၣ်သးခဲခဲ ပၢၤကီၢ်နာ်က့ဒုး ကဘၣ်လူၤဃုသ့ၣ်ညါအါထီၣ်ဒံး, ခီဖျိလၢအတၢ်န့ၣ်ခဲခဲန့ၣ် တၢ်တလီၤတံၢ်တလီၤဆဲးဒံးဘၣ်, ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်, တၢ်ဘျုး.